internet န့ၣ် ယ internet ဘၣ်သ့ၣ်နီၤ. ဒီးခဲခဲအံၤန့ၣ်နီၤ ယက live ဝဲဒၣ်ခံခါတခါနီၤ လၢအမ့ၢ်ဝဲဒၣ် college ကၠိလၢအဝဲန့ၣ် ကီၢ်အမဲရကၤအဂ့ၢ်နီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်ပှၤတနီၤနီၤလၢအဟဲ အဖျိအီၣ်ကၠိလၢထံလီၢ်ကီၢ်ပူၤမ့ၢ်ဂ့ၤ အဟဲထီၣ်ကၠိဖဲအံၤလၢအဝဲန့ၣ် ဖဲလီၤလၢအဝဲန့ၣ် ပတဲတၢ်လဲၣ် high school ဒီးမ့တမ့ၢ်ဒီး GED ဒ်န့ၣ်တဖၣ်နီၤ အဝဲသ့ၣ်တဘျီတခီၣ်န့ၣ် အိၣ်ဒီးတၢ်ကီတၢ်ခဲလၢကဃုဝဲဒၣ် college ကၠိ ဘၣ်မနုၤဃိလဲၣ် နၢ်ပၢၢ်ဝဲဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ကဲတၢ်ကီတၢ်ခဲမ့ၢ်နီၤ. အဃိသတးန့ၣ်နီၤ ယကတဲပျးဘၣ်ဃးဝဲဒၣ်လၢကီၢ်အမဲရကၤ college ကၠိအဂ့ၢ်အကျိၤတနီၤ ဒီး သုမ့ၢ်တကဲဝဲဒၣ်ပှၤလၢကထီၣ် college ကၠိနာ်က့နီၤ ဘၣ်သ့ၣ်သ့ၣ်သုဖိသ့ၣ်မ့ၢ်ဂ့ၤနီၤ ပှၤလၢအဟဲလၢခံဆီလၢကထီၣ် college ကၠိဒီး အဝဲန့ၣ် ကလိၣ်တၢ်မၤစၢၤသ့ၣ်မတၤသ့ၣ်အိၣ်နီၤ. အဃိသတးန့ၣ် သုမ့ၢ်နၢ်ပၢၢ်ဒီးသုမ့ၢ်သ့ၣ်ညါဒီး ကကဲဘျုးဝဲဒၣ်လၢသုကဟ့ၣ်ကူၣ်ဟ့ၣ်ဖးဝဲသ့ၣ်မ့ၢ်နီၤ. ဒီးကီၢ်အမဲရကၤဝဲအံၤန့ၣ်နီၤ မ့ၢ်ဝဲဒၣ်ထံဒိၣ်ကီၢ်လဲၢ်ဒီး college ကၠိသ့ၣ် ဖၠၣ်စိမိၤသ့ၣ်အိၣ်အါမးနီၤ. လၢကီၢ်အမဲရကၤဒီတဘ့ၣ်န့ၣ်နီၤ college ကၠိဒီးဖၠၣ်စိမိၤခဲလၢာ်န့ၣ် အိၣ်ဝဲဒၣ်အဖျၢၣ်န့ၣ်နီၤ သုဆိကမိၣ်ကအိၣ်ပှဲၤဖျၢၣ်လဲၣ် အိၣ်ဝဲဒၣ် 5300 ဘျဲၣ်နီၤ. College ကၠိဒီးဖၠၣ်စိမိၤလၢကီၢ်အမဲရကၤပူၤန့ၣ်နီၤ ခဲလၢာ်ခဲဆ့အိၣ်ဝဲဒၣ် 5300 ဘျဲၣ်ညါနီၤ. ဒီး college ကၠိတဖၣ်အံၤန့ၣ် ပာ်ဃုာ်ဝဲဒၣ်ဒ်သိး ကၠိလၢအဝဲန့ၣ် တၢ်မၤလိဘၣ်ဃးဒီးတၢ်ဆဲးဃံသ့ၣ်မတၤသ့ၣ်နီၤ, ဒ်သိးအဝဲန့ၣ် beauty school နီၤ, ဘၣ်ဃးလၢပှၤတ့ makeup သ့ၣ်, ပှၤမၤခိၣ်ဆူၣ်သ့ၣ်, ပှၤတ့စုမဲာ်ခီၣ်မဲာ်သ့ၣ်, ပှၤမၤဘျ့ပှၤမဲာ်သ့ၣ်, တၢ်ဒ်န့ၣ်ပာ်ခဲလၢာ်ခဲဆ့, ဒီးတုၤစ့ၢ်ကီးလၢကၠိလၢအမံၤဒိၣ်သးဖျါလၢအမ့ၢ် Ivy League ကၠိ university လၢအမ့ၢ်ဝဲဒၣ် Harvard သ့ၣ်ဒ်န့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ college ကၠိန့ၣ်အိၣ်ဝဲဒၣ်အကလုာ်ကလုာ်လီၤမ့ၢ်နီၤ. ဒီးအဝဲန့ၣ်လၢကီၢ်အမဲရကၤပူၤန့ၣ်နီၤ college ကၠိလၢအဝဲန့ၣ် အမံၤဒိၣ်ကတၢၢ်နီၤ, အမံၤဒိၣ်ကတၢၢ်န့ၣ်နီၤ ကဲဝဲဒၣ်နီၤ Princeton University နီၤ, Princeton University, Harvard University, Columbia University, Massachusetts Institute of Technology, University of Chicago and Yale University နီၤ. ဒီးတၢ်ဝဲတဖၣ်န့ၣ် ကဲဝဲဒၣ် university လၢအမံၤဒိၣ်သၣ်ဒိၣ်မးနီၤ. ညီနုၢ်န့ၣ် ပှၤတလဲၤနုာ်လီၤန့ၢ်ဘၣ်ကြီကြီဘၣ်. နဘၣ်ဖျဲၣ်ယဲၢ်နစ့ဘၣ်အါက့ ဒ်သိးနကထီၣ်ဘၣ်ဝဲဒၣ် university ခါအံၤနီၤ. နဖျဲၣ်လံနစ့မ့ၢ်တအိၣ်ဘၣ်န့ၣ်နီၤ တၢ်ကီတၢ်ခဲနီၤ. ပှၤတနီၤနီၤလၢန့ၢ်ဘၣ် scholarship ဒ်န့ၣ် ကလဲၤထီၣ်ဘၣ်ဒ်ကအိၣ်မးနီၤ. နာ်က့နီၤ ကၠိတဖၣ်အံၤန့ၣ် ညီနုၢ်န့ၣ်ကဲဒၣ် ပှၤလၢအဖျဲၣ်နီၤ ဒီးပှၤလၢအကဲဒိၣ်တဖၣ်န့ၣ်နီၤ ကထီၣ်ဝဲဒၣ်ကၠိဒ်တဖၣ်နီၤ. ဒီးအဝဲန့ၣ်နီၤ လၢကီၢ်အမဲရကၤပူၤန့ၣ်နီၤ အဝဲန့ၣ် college ကၠိဒီးဖၠၣ်စိမိၤကၠိ 5300 ဘျဲၣ်အကျါန့ၣ်နီၤ 1626 ဖျၢၣ်န့ၣ် ကဲဒၣ် public college နီၤ. Public college န့ၣ် ကဲဝဲဒၣ်ပှၤကမျၢၢ် college လၢဘၣ်တၢ်ဟ့ၣ်မၤစၢၤလၢ state လၢပဒိၣ်တဖၣ်နီၤ. အဝဲန့ၣ် အိၣ်ဝဲဒၣ် 1626 ဖျၢၣ်နီၤ. ဒီးမ့မ့ၢ်ဝဲဒၣ် private non-profit school နီၤ လၢအကဲဝဲဒၣ်အဝဲန့ၣ် private နီၤ non-profit လၢပှၤဒုးအိၣ်ထီၣ်ဝဲ လၢအတမ့ၢ်လၢကမၤန့ၢ်တၢ်ဘၣ်ဘျုးအဂီၢ်ဘၣ် non-profit ဒ်န့ၣ်အီၤဒ်န့ၣ် အိၣ်ဝဲဒၣ် 1687 ဖျၢၣ်နီၤ, 1687 ဖျၢၣ်. ဒီးမ့မ့ၢ်ဝဲဒၣ် profit school နီၤ လၢပှၤအိးထီၣ်ဝဲလၢကမၤန့ၢ်ဝဲဒၣ်တၢ်ဘၣ်ဘျုးနီၤ တမ့ၢ်အဘၣ်ဃးပဒိၣ်ဘၣ်ဒ်န့ၣ်အီၤဒ်န့ၣ်နီၤ အိၣ်ဝဲဒၣ် 985 ဖျၢၣ်နီၤ. ဒီးတၢ်လၢအဝဲန့ၣ် ဖၠၣ်စိမိၤသ့ၣ် college ကၠိန့ၣ်နီၤ ပှၤပာ်လီၤဝဲဒၣ်အီၤ အဝဲန့ၣ် ခံကလုာ်မ့ၢ်နီၤ. တၢတကလုာ်န့ၣ်နီၤ two year school နီၤ ညီနုၢ်န့ၣ် ဒ်သိး community college တဖၣ်နီၤ county college တဖၣ်နီၤ ညီနုၢ်အဝဲသ့ၣ်န့ၣ် ကဲဝဲဒၣ် 2 years နီၤ associate degree နီၤ အဟ့ၣ်ဝဲဒၣ် degree လၢပှၤကိးဝဲဒၣ်လၢ associate degree နီၤ အဝဲန့ၣ်ညီနုၢ်န့ၣ် နဘၣ်ထီၣ် 2 နံၣ်နီၤ. အဃိသတးန့ၣ် ပှၤတနီၤနီၤလၢအဲၣ်ဒိးထီၣ် college ဒီးမ့ၢ်ပျံၤမ့ၢ်ဘၣ်ယိၣ်လၢ ယတကျၢကလီၤဝါဘၣ် ယထီၣ်တဘူၣ်ဘၣ်ကန့ၣ်န့ၣ်နီၤ နလဲၤထီၣ်ဆိဝဲဒၣ် 2 years န့ၣ်ဂ့ၤမ့ၢ်နီၤ နလဲၤမၤန့ၢ်ဝဲဒၣ်တၢ်လဲၤခီဖျိ နလဲၤထီၣ်ဝဲဒၣ် community college 2 နံၣ်နီၤ. ဒီးမ့မ့ၢ်ဝဲဒၣ် college ဒီး university လၢအဟ့ၣ်ဝဲဒၣ် degree နီၤ လၢအမ့ၢ်ဝဲဒၣ်အဝဲန့ၣ် 4 year န့ၣ်နီၤ အဝဲန့ၣ် ကဲဝဲဒၣ် college ဒီး university မ့ၢ်နီၤ အိၣ်ဝဲဒၣ်ခံကလုာ်နီၤ. အဝဲန့ၣ်နီၤ ကဲညီနုၢ်န့ၣ်နီၤ နဘၣ်ထီၣ်ဝဲဒၣ် 4 နံၣ် ဒ်သိးနကန့ၢ်ဘၣ်ဝဲဒၣ် degree တခါခါမ့ၢ်နီၤ အကဲဝဲဒၣ် bachelor degree မ့ၢ်နီၤ. ဒီးခဲခဲအံၤန့ၣ်နီၤ လၢကီၢ်အမဲရကၤပူၤန့ၣ်နီၤ တဲဝဲဒၣ်လၢ college ကၠိတဖၣ်အနီၣ်ဂံၢ်န့ၣ်နီၤ စှၤလီၤက့ၤနီၤ ပှၤမၤစှၤလီၤက့ၤနီၤ. ဘၣ်မနုၤဃိလဲၣ်န့ၣ် လီၤဆီဒၣ်တၢ်ကၠိလၢဒ်သိးအကဲဝဲဒၣ်လၢ profit အဂီၢ်တဖၣ်နီၤ, လၢအကမၤန့ၢ်ဝဲဒၣ် တၢ်ဘၣ်ဘျုးအမျးဒ်န့ၣ်တဖၣ်န့ၣ် အနီၣ်ဂံၢ်စၢ်လီၤ. ဘၣ်မနုၤဃိလဲၣ်, ပှၤကၠိဖိလၢအနုာ်လီၤထီၣ်ကၠိန့ၣ် တအိၣ်အါလၢၤဘၣ်မ့ၢ်နီၤ. ပကတဲဒ်လဲၣ် ပှၤကၠိဖိလၢအ register န့ၣ် အိၣ်စှၤမ့ၢ်နီၤ. ကဲသးခီဖျိလၢ ပှၤကၠိဖိတဖၣ်န့ၣ်နီၤ အတၢ်ဟဲနုာ်တအိၣ်ဘၣ်မ့ၢ်ဂ့ၤနီၤ, ခီဖျိလၢ college ကၠိတဖၣ်အပှ့ၤဒိၣ်မ့ၢ်ဂ့ၤနီၤ, ကၠိလၢအမ့ၢ်ဝဲဒၣ် profit university သ့ၣ်န့ၣ်နီၤ ပှၤထီၣ်အိၣ်စှၤလီၤနီၤ. အါတက့ၢ်ပှၤထီၣ်ဝဲဒၣ်လၢ public university နီၤ, အဝဲန့ၣ် college ကၠိလၢ အဘၣ်ထွဲဝဲဒၣ်ဒီးပဒိၣ်အဝဲန့ၣ်လၢ state မ့ၢ်ဂ့ၤ ပဒိၣ်မ့ၢ်ဂ့ၤ ဟ့ၣ်မၤစၢၤအီၤတဖၣ်. ဘၣ်မနုၤဃိလဲၣ် ကၠိဒ်န့ၣ်တဖၣ်အီၤဒ်န့ၣ်နီၤ နကထီၣ်ကၠိအဂီၢ်န့ၣ် အဝဲန့ၣ် အပှ့ၤအကလံၤအီၤဒ်န့ၣ် မ့ၢ်ထိၣ်သတြီၤန့ၣ် မ့ၢ်ထိၣ်သတြီၤလၢ private န့ၣ် ဆံးဒိၣ်န့ၢ်ဒံး အဝဲတဖၣ်န့ၣ်ဒ် ဒီးနတီထီၣ်ဝဲဒၣ် grant ဒ်သိးတၢ်မၤစၢၤနီၤ, နတၢ်ဟဲနုာ်မ့ၢ်စှၤဒီးန qualify ဝဲဒၣ် grant တဖၣ်သ့ၣ်သ့စ့ၢ်ကီးလီၤနီၤ. ဒီးညီနုၢ်န့ၣ်နီၤ အဝဲန့ၣ် လၢ ကၠိလၢလွံၢ်နံၣ်ဆူအဖီခိၣ်သ့ၣ်န့ၣ်နီၤ ပှၤကိးဝဲဒၣ်လၢ post secondary နီၤ. Post secondary န့ၣ်နီၤ ညီနုၢ်န့ၣ်နီၤ degree အိၣ်ဝဲဒၣ်လွံၢ်ခါနီၤ. Degree န့ၣ်နီၤ အကဲဝဲဒၣ် associate နီၤ. Post secondary န့ၣ် အထီၣ်ဝဲဒၣ်လၢ associate degree နီၤ. Associate န့ၣ် 2 နံၣ်မ့ၢ်နီၤ, နထီၣ် 2 နံၣ်နီၤ. အဝဲန့ၣ်နထီၣ်ဝဲဒၣ် 2 နံၣ် bachelor နီၤ. Bachelor degree န့ၣ် နဘၣ်ထီၣ်ဝဲဒၣ် 4 နံၣ်အစှၤကတၢၢ်နီၤ. လံာ်တဘ့ၣ်န့ၣ် ကဲဒၣ် 3 credit မ့ၢ်နီၤ. ပှၤကွၢ်လၢ credit အဖီခိၣ်နီၤ, နမ့ၢ်ထီၣ်ဝဲဒၣ် college ကၠိသ့ၣ် university သ့ၣ်နီၤ. ဒီးနကထီၣ်ဝဲဒၣ် full time န့ၣ် နကဘၣ်ဟံးအစှၤကတၢၢ်န့ၣ်နီၤ 12 credit စံးတၢ်န့ၣ် နဘၣ်ဟံးဝဲဒၣ်လံာ်လွံၢ်ဘ့ၣ်နီၤ. အဝဲန့ၣ် 12 credit ဒီးပှၤတနီၤနီၤဟံးဝဲဒၣ်ယဲၢ်ဘ့ၣ်ဃုဘ့ၣ်အိၣ်နီၤ. ဒ်သိးပှၤတနီၤနီၤတမၤတၢ်ဘၣ်ထီၣ်ကၠိလဲၤလဲၤလီၤဒီး ဟံးဝဲယဲၢ်ဘ့ၣ်ဃုဘ့ၣ်နီၤ. ဒီးပှၤသ့ၣ်သ့ၣ်ထီၣ်ဝဲ 2 နံၣ်သဝး 3 နံၣ်သ့ၣ်ဖျိထီၣ်ဝဲဒၣ် အဝဲန့ၣ် bachelor degree လၢညီနုၢ်နထီၣ် 4 နံၣ်တခါန့ၣ်သ့လီၤမ့ၢ်နီၤ. အဃိသတးန့ၣ် ဒိးသန့ၤအသးစ့ၢ်ကီးလၢနဟံးဝဲဒၣ်လံာ်အဖီခိၣ်, တမ့ၢ်ထဲလီၤလၢနကဘၣ်ထီၣ် 4 နံၣ်ပှဲၤပှဲၤဘၣ်, န့ၢ်လံာ်မ့ၢ်အါန့ၣ် နဖျိအီၤဆိစ့ၢ်ကီးလီၤမ့ၢ်နီၤ. Okay နီၤ, အဝဲန့ၣ်နီၤ bachelor degree နီၤ. ဒီးဆူညါတပတီၢ်န့ၣ် ကဲဒၣ် master degree, နဖျိဝဲဒၣ် bachelor degree ဝံၤလံ, bachelor degree န့ၣ်နီၤ ညီနုၢ်န့ၣ် 4 နံၣ်နီၤ. ဒီးနဖျိဝဲဒၣ် bachelor ဝံၤလံ နသးလီထီၣ်ဝဲဒၣ်ဆူညါတဆီနီၤ, အဝဲန့ၣ်ကဲဒၣ် master မ့ၢ်နီၤ. ကိးစ့ၢ်ကီးဝဲဒၣ်လၢ graduate, မ့မ့ၢ်ဝဲဒၣ်လၢ 4 နံၣ်နီၤ bachelor degree န့ၣ် ပှၤကိးစ့ၢ်ကီးလၢ undergraduate မ့ၢ်နီၤ. အဃိသတးန့ၣ် နမ့ၢ်လဲၤဘၣ်ဖုးလၢ college ကၠိသ့ၣ် ပှၤမ့ၢ်သံကွၢ်နၤ what is your undergrad မ့ၢ်နီၤ, ကဲဝဲဒၣ်ဒ်သိးန 4 နံၣ် degree န့ၣ် မနုၤလဲၣ်မ့ၢ်နီၤ. ဒီးအဝဲန့ၣ် master degree န့ၣ်နီၤ နကထီၣ်ဝဲဒၣ်ညီနုၢ်န့ၣ် 6 နံၣ်နီၤ. 6 နံၣ်တမ့ၢ်လၢနထီၣ် 4 နံၣ်ဝံၤ နဘၣ်ထီၣ် 6 နံၣ်ဘၣ်. အဒိဒ်သိးခဲခဲအံၤန့ၣ် ယဖျိဝဲဒၣ် college ကၠိ 4 နံၣ်လၢ sociology ဝံၤလံ, ဒီးယက့ၤထီၣ်ကဒါက့ၤ master degree လၢအမ့ၢ်ဝဲဒၣ် business management နီၤ. အဝဲန့ၣ် တၢ်ပၢဆှၢရဲၣ်ကျဲၤမုၢ်ကျိၤဝဲၤကွာ်လၢဘၣ်ဃးဝဲဒၣ်လၢ marketing တပၤမ့ၢ်နီၤ. တၢ်ပၤန့ၣ် ဒ်သိးယကန့ၢ် master degree အီၤန့ၣ် ယဘၣ်ထီၣ် 2 နံၣ်မ့ၢ်နီၤ. ဒီးယမ့ၢ်ဟံးလံာ်မ့ၢ်အါဘၣ်သ့ၣ် ဖျိအဆိ ကၠိဆိစဲးသ့ ဘၣ်ဆၣ်ဒီး semester master degree န့ၣ် အကီဒိၣ်န့ၢ်စဲး ဒီးအဝဲန့ၣ် full time န့ၣ် ကဲဒၣ် 9 credit နီၤ. အဃိသတးန့ၣ် semester တခါန့ၣ် နဟံးဝဲဒၣ်လံာ် အဝဲန့ၣ် သၢဘ့ၣ်သ့ၣ်ထဲန့ၣ်မ့ၢ်နီၤ. အဝဲန့ၣ်ကဲဝဲဒၣ် master degree နီၤ. ဒီးနထီၣ် master degree ဝံၤလံ နသးလီဆဲးမၤလိဒ်ဆူညါန့ၣ် အကဲဒၣ်မနုၤလဲၣ် doctorate degree နီၤ. ဒီးပှၤကိးဝဲဒၣ်လၢ doctor degree န့ၣ် တမ့ၢ်ဝဲဒၣ် doctor လၢ ပှၤမၤလၢတၢ်ဆါဟံၣ်ဆါဒၢဘၣ်နီၤ. နထီၣ်ဝဲဒၣ် doctor degree န့ၣ် ညီနုၢ်တဘျီတခီၣ်န့ၣ် ထံၣ်ဝဲဒၣ်ပှၤဒီး ပှၤကိးလၢ doctor doctor ဒီး အတကဲကသံၣ်သရၣ်ဘၣ်. ဘၣ်သ့ၣ်သ့ၣ် နဆိကမိၣ်ဒီးပှၤကိးလၢ doctor ဘၣ်လဲၣ်, ကဲဝဲဒၣ် အမၤန့ၢ်ဝဲဒၣ် doctoral degree နီၤ. တမ့ၢ်အဝဲကဲကသံၣ်သရၣ်ဘၣ်. အဒိ နမၤန့ၢ်ဝဲဒၣ် doctor degree လၢအဝဲန့ၣ် တၢ်သိၣ်လိတပၤသ့, နမၤန့ၢ်ဝဲဒၣ် doctoral degree လၢအဝဲန့ၣ် sociology သ့, လၢ psychology သ့, လၢ political သ့ၣ်သ့နီၤ, politician သ့ၣ်, politics major သ့ၣ်သ့လီၤ. အဃိသတးန့ၣ် တၢ်လၢ doctor န့ၣ် အိၣ်ကလုာ်ကလုာ်, doctor လၢအကူစါယါဘျါနၤလၢ အဝဲန့ၣ် တၢ်ဆါဟံၣ်ဆါဒၢန့ၣ် doctor တကလုာ်, doctor လၢပှၤဒိးန့ၢ်ဝဲဒၣ် degree လၢ 8 နံၣ်စုအဖီခိၣ်မ့ၢ်တၢ်ဒ်န့ၣ် ပှၤကိးလၢ doctor က့နီၤ. အဝဲသ့ၣ်ကဲဝဲဒၣ်ဒ်သိး ကဲဝဲဒၣ် psychology doctor သ့, sociology န့ၣ်သ့, အဒိဒ်သိးယသရၣ်တဂၤ အဝဲသိၣ်လိဝဲဒၣ်ယၤ အဝဲန့ၣ် သိၣ်လိဝဲဒၣ်ယၤ communication ဘၣ်ဃးဝဲဒၣ်လၢတၢ်စံးကတိၤတၢ်လၢကမျၢၢ်မဲာ်ညါ, ဒီးယကိးလၢ doctor မ့ၢ်နီၤ, အဝဲဘၣ်မနုၤဃိယကိးလၢ doctor လဲၣ်န့ၣ် အဝဲအ degree န့ၣ်ကဲ doctor မ့ၢ်နီၤ, အဝဲန့ၢ်ဘၣ်ဝဲဒၣ် doctor လၢအဝဲန့ၣ် တၢ်ကတိၤတၢ်လၢကမျၢၢ်မဲာ်ညါ, အဝဲန့ၣ်ပကိးလၢ doctor မ့ၢ်နီၤ. Okay နီၤ, ဒီးပှၤနီၤသံကွၢ်ဝဲဒၣ်နီၤ ကထီၣ် college ကၠိန့ၣ်နီၤ ယဘၣ်ဟံး major မနုၤလဲၣ်နီၤ, တၢ်လၢ major န့ၣ် ကဲဝဲဒၣ်အဝဲန့ၣ် degree တခါခါလၢနသးလီဟံးနီၤ, ဒီးကၠိလၢအမဲရကၤန့ၣ် major န့ၣ် အိၣ်ဒီဒူၣ်ဒီထၢနီၤ, နမၤတလၢာ်ဘၣ်နီၤ, နမ့ၢ်တဲတလၢာ်ဘၣ်, နာ်က့ယကတဲပျးသုအဝဲန့ၣ် major လၢအဝဲန့ၣ် ခဲအံၤအမံၤဒိၣ်သးဒိၣ်အခါ 10 မ့ၢ်နီၤ, တၢတခါန့ၣ် computer science နီၤ, ဘၣ်ဃးဝဲဒၣ်လၢ computer software သ့ၣ် hardware သ့ၣ် ဘၣ်ဃးဝဲဒၣ် computer ဒီးအဝဲန့ၣ် တၢ်သ့ဘၣ်ဃးဝဲဒၣ်လၢ computer တပၤနီၤ, ဒ်သိးပှၤတဒူၣ်န့ၣ် မ့ၢ်ဖျိအီၤကၠိန့ၣ်နီၤ အဝဲသ့ၣ်တ့ထီၣ်ဒၣ် website သ့ၣ်နီၤ, တ့ထီၣ်ဝဲဒၣ်တၢ်သ့အကလုာ်ကလုာ်ဘျီန့ၣ် ဘၣ်ဃးတၢ်လၢ computer သ့ၣ် အဝဲသ့ၣ်မၤသ့နၢ်ပၢၢ်နီၤ, တၢ်ခါန့ၣ်ကီက့ၤ, အဝဲန့ၣ် computer science major, ဒီး computer science major န့ၣ် ဘၣ်ဃး technology တပၤနီၤ, ဒီးမုၢ်နံၤခါဆူညါဝဲအံၤန့ၣ်နီၤ ဘၣ်ဃးလၢ computer science န့ၣ်နီၤ ပှၤလိၣ်ဘၣ်အါမး, နမ့ၢ်ဖျိအကၠိလၢ major တခါန့ၣ် နဃုတၢ်မၤတကီဘၣ် နန့ၢ်ဘၣ်စ့သ့ၣ်အါမးနီၤ, ဒ်သိးခဲအံၤယသကိးတဂၤ အဝဲထီၣ်ဝဲဒၣ် computer science major နီၤ, အဝဲတ့န့ၢ်ဝဲဒၣ် restaurant တဖျၢၣ် website မ့ၢ်နီၤ, ဒီးတ့ဝဲဒၣ် website တခါန့ၣ် န့ၢ်ဘၣ်စ့ထီၣ်ဘးတုၤလၢ 8 မၢညါနီၤ, အန့ၣ် website တခါလီၤနီၤ, အဃိသတးန့ၣ် ပှၤဒူၣ်န့ၣ်န့ၢ်ဘၣ်စ့အါမး, အဃိသတးန့ၣ် နဖိမ့ၢ်န့ၣ် မၤထီၣ် computer science ထီၣ်မ့ၢ်တမုာ်ဘၣ်ဒ်တသ့ၣ်ညါဘၣ်. ခံခါတခါန့ၣ် communication နီၤ, communication န့ၣ် ကဲဝဲဒၣ် တၢ်ဆဲးကျိးသ့ၣ်မ့ၢ် တၢ်ကတိၤမ့ၢ်, ဒီးအါတက့ၢ်ပှၤလၢအထီၣ်ဝဲဒၣ် communication န့ၣ် ညီနုၢ်န့ၣ် အမ့ၢ်ဖျိထီၣ်န့ၣ် အမၤတၢ်လၢအဝဲန့ၣ် ကၠိသ့ၣ်ဘၣ်ဃးဝဲဒၣ်လၢအဝဲန့ၣ် ပှၤဖိ မၤသကိးဒီးဖိသၣ်သ့ၣ်နီၤ, မၤတၢ်လၢ government နီၤ, လၢပဒိၣ်တၢ်ဖံးတၢ်မၤလၢတၢ်ကတိၤလီၤတၢ်သ့ၣ်ဒီး မၤတၢ်လၢ media, social service နမၤတၢ်သ့အကလုာ်ကလုာ်လီၤမ့ၢ်နီၤ communication. ဒီးသၢခါတခါန့ၣ်နီၤ government political science နီၤ, political science န့ၣ် အကဲဝဲဒၣ် နမ့ၢ်ဖျိအီၤန့ၣ်, ဒီးလွံၢ်ခါတခါန့ၣ် business နီၤ, မုၢ်ကျိၤဝဲၤကွာ်နီၤ, business ခဲအံၤန့ၣ် ပှၤထီၣ် business အါမးနီၤ, လဲၤထီၣ်ကၠိန့ၣ် ပှၤဟဲလၢ Taiwan ဟဲလၢအဝဲန့ၣ် တရူးကီၢ် ဟဲလၢ Japan ကီၢ်နီၤ, ထီၣ် business လၢဟဲလၢနုာ်ဖီသ့ၣ်နီၤ, ဒီးလၢ business တခါအပူၤန့ၣ်နီၤ major အိၣ်တဘျုးခါနီၤ, နသးလီထီၣ်ဝဲဒၣ် human resource, business management လၢ human resource ဟါ, နသးလီမၤဝဲဒၣ်အဝဲန့ၣ် business administration မ့တမ့ၢ်ဒီးနထီၣ်ဝဲဒၣ်လၢ business လၢအဝဲန့ၣ် marketing နီၤ, တပၤဒ်န့ၣ် အအိၣ်ကလုာ်ကလုာ်မ့ၢ်နီၤ, အဃိသတးန့ၣ် Okay ဒီးဆူညါတခါန့ၣ် economic နီၤ, economic န့ၣ် အကဲဒၣ်အဝဲန့ၣ် အကဲဒၣ်မုၢ်ကျိၤဝဲၤကွာ်စ့ၢ်ကီးလီၤ, ဘၣ်ဆၣ်ဒီးအလီၤဆီတစဲးနီၤ, အဝဲသကိးလဲၤဒိးန့ၣ်ဒ် business နီၤ, ဒီးနမ့ၢ်ဖျိထီၣ်ဝဲဒၣ်လၢ economy န့ၣ် နမၤလၢပဒိၣ်သ့ၣ်သ့, နမၤလၢပှၤတဝၢအိၣ်သ့နီၤ, တၢ်ဖံးတၢ်မၤသ့ၣ်အိၣ်အကလုာ်ကလုာ်လီၤ. ဒီးဆူညါတခါန့ၣ် English language and literature နီၤ, တၢ်မၤလိဝဲဒၣ်ကလၤဝါကျိာ်ဒီး တၢ်ကွဲးသ့ၣ်မတၤသ့ၣ်, တၢ်တခါအံၤနာ်က့သ့ၣ်နီၤ, major တခါအံၤနာ်က့သ့ၣ် မုၢ်မဆါတနံၤအံၤန့ၣ်နီၤ အကဲဘျုးဘၣ်မနုၤဃိလဲၣ် ထံဂုၤကီၢ်ဂၤမၤလိကလၤဝါဒီဒူၣ်နီၤ, နလဲၤကဲကၠိသရၣ်လၢထံဂုၤကီၢ်ဂၤသ့, နမၤန YouTube channel နသိၣ်လိကလၤဝါကျိာ်သ့နီၤ, ဒီးနသိၣ်လိအလၢပှၤတဝၢအိၣ်သ့နီၤ, အဃိသတးန့ၣ် အဝဲန့ၣ်ကဲဒၣ် English နီၤ language. ဒီးဆူညါတခါန့ၣ် psychology နီၤ, psychology ခဲအံၤစ့ၢ်ကီးလၢအမဲရကၤပူၤန့ၣ်နီၤ ကဲ major လၢမံၤဒိၣ်တခါက့နီၤ, psychology န့ၣ် နမၤသကိးဒီးပှၤလၢအအိၣ်ဒီးသးတၢ်ဆါသ့ၣ် ဖိသၣ်လၢအခိၣ်နူာ်တဘၣ်လီၢ်ဘၣ်စးသ့ၣ်နီၤ, နမၤသကိးတၢ်ဒီးဖိသၣ်မ့ၢ်ဂ့ၤ, နမၤလၢ social service မ့ၢ်, နမၤလၢတၢ်ဆါဟံၣ်မ့ၢ်ဂ့ၤသ့နီၤ, အဝဲန့ၣ် psychology major. ဒီးဆူညါတခါန့ၣ် nursing နီၤ, nursing မၤလၢတၢ်ဆါဟံၣ် အံးထွဲကွၢ်ထွဲဒၣ်ပှၤဖိ ပှၤဆိးက့ဆါဘီသ့ၣ်, အံးထွဲကွၢ်ထွဲပှၤသးပှၢ်သ့ၣ်, ခဲအံၤန့ၣ် nursing န့ၣ် အမဲရကၤပူၤန့ၣ်နီၤ ပှၤလိၣ်ဘၣ်အါမး register nurse, ဘၣ်မနုၤဃိလဲၣ်ခဲအံၤန့ၣ်နီၤ အမဲရကၤအ population နီၤ အပှၤနီၣ်ဂံၢ်န့ၣ် အါတက့ၢ်န့ၣ် အကဲဒၣ်အသးပှၢ်ထီၣ်လံနီၤ, ပှၤလၢအအိၣ်ဖျဲၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤရှဲန့ၣ် ခဲအံၤန့ၣ် အဝဲသ့ၣ် baby boomer နီၤ ပှၤဒူဒူန့ၣ်ယါ သးပှၢ်ထီၣ်လံအဃိသတးန့ၣ် အဝဲသ့ၣ်လိၣ်ဘၣ် nursing အါမးလၢပှၤကအံးထွဲကွၢ်ထွဲ, နမ့ၢ်အိၣ်လၢ Marshall ဒ်သိးယအိၣ်ဝ့ၢ်ဆံးဆံးဖိယဲ ဟံၣ်လၢပှၤပာ်ပှၤသးပှၢ်အိၣ်တဘျုးဖျၢၣ်နီၤ, nursing house န့ၣ် အဝဲသ့ၣ်လိၣ်ဘၣ်အဝဲန့ၣ် ပှၤအံးထွဲကွၢ်ထွဲအါမးနီၤ. ဒီးဆူညါတခါန့ၣ်နီၤ chemical engineering နီၤ, chemical engineering န့ၣ် ပှၤမၤတၢ်ဘၣ်ဃးဒီးဂၤနီၤ, ဒီးပှၤတဒူၣ်န့ၣ်မၤတၢ်လၢအဝဲန့ၣ် နမ့ၢ်ဖျိထီၣ် နမ့ၢ်နၢ်ပၢၢ်ဒၣ်ဂၤသ့ၣ်မတၤသ့ၣ် နမၤတၢ်သ့လၢ company အကလုာ်ကလုာ်, နမၤတၢ်လၢ company လၢအတ့ကသံၣ်ကသီသ့, နမၤတၢ်လၢ company လၢအတ့ဝဲဒၣ် မြေဩဇာ သ့, နမၤတၢ် company လၢအတ့ဝဲဒၣ် plastic အတ့ဒၣ်တၢ်လိာ်ကွဲမနုၤဒၣ်တၢ်လၢဂၤ, ဘၣ်မနုၤဃိလဲၣ် တၢ်ဖိတၢ်လံၤလၢပသူခဲလၢာ်န့ၣ် အိၣ်ဒီးဂၤလီၤ. အဃိသတးန့ၣ်နီၤ chemical engineering နီၤ, အဝဲန့ၣ် major တခါလၢအမံၤဒိၣ်က့ဒီး လၢခံတခါန့ၣ် biology နီၤ, biology န့ၣ် တၢ်မၤလိဘၣ်ဃးဝဲဒၣ်ဒီး microscopic organism နီၤ, တၢ်မၤလိဝဲဒၣ် တၢ်သးသမူအိၣ်နီၤ, တၢ်သးသမူအိၣ်တဖၣ်နီၤ, လၢအဝဲန့ၣ်အဂ့ၢ်အကျိၤဒီးလၢအကိပူၤနီၤ, ဒီးညီနုၢ်ပှၤလၢအသးလီကဲထီၣ်ကသံၣ်သရၣ်န့ၣ်နီၤ, အဆိန့ၣ် အဝဲသ့ၣ်လဲၤထီၣ်ဝဲဒၣ် college ကၠိလွံၢ်နံၣ်လၢ biology နီၤ, biology မၤလိဝဲဒၣ်တၢ်ဒုးန့ၣ် ဘျီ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  မ့ၢ်ဝံၤန့ၣ် လဲၤထီၣ်က့ၤဝဲဒၣ် ဆူမဲာ်ညါလွံၢ်နံၣ်ကဒီးလၢကကဲထီၣ်ဝဲဒၣ်ကသံၣ်သရၣ်အဂီၢ်နီၤ. အဃိသတးန့ၣ် ကသံၣ်သရၣ်နာ်က့ ပှၤကိးလၢကသံၣ်သရၣ်လီၤ. နာ်က့နမ့ၢ်ထီၣ်န့ၣ် အကျဲအိၣ်ဘိဘိ နသးလီကဲထီၣ်ကသံၣ်သရၣ်လၢ special လၢ heart လၢပှၤသးဖျၢၣ်, နသးလီကဲထီၣ်ကသံၣ်သရၣ်လၢ ဘၣ်ဃးလၢ ကူစါယါဘျါပှၤဘ့ၣ်ကုတၢ်ဆါ, နသးလီကဲထီၣ်ကသံၣ်သရၣ်လၢကူစါယါဘျါပှၤဃံ ပှၤဖိသၣ်န့ၣ် အိၣ်ခွဲးလီၤသးကလုာ်ကလုာ် specialist မ့ၢ်နီၤ. အဃိသတးန့ၣ် မ့ၢ်တၢ်ဒုးန့ၣ် မ့ၢ်ဖျိထီၣ်ဒ်န့ၣ် doctor နီၢ်ကီၢ်နီၤ. နာ်က့လၢပှၤလၢအဖျိလၢအဝဲန့ၣ် major ဃၣ်ဃၢၤလၢမ့ၢ်ထီၣ်ဝဲဃိးနံၣ် မၤလိဘျီဘျီဘျီ ပှၤဒုးနာ်က့ပှၤကိးလၢ doctor က့. အဒိနဖျိထီၣ်ဝဲဒၣ်လၢအဝဲန့ၣ် business နီၤ, မုၢ်ကျိၤဝဲၤကွာ် ခဲအံၤန့ၣ် ယထီၣ် master degree ဧါနီၤ, ယထီၣ်ခံနံၣ်, ယမ့ၢ်ဖျိအီၤန့ၣ် ယမ့ၢ်စးထီၣ်ကဒီးဆူမဲာ်ညါခံနံၣ်န့ၣ်နီၤ ယကဲထီၣ် doctor နီၤ, နာ်က့ယမၤတကဲဘၣ် ယခိၣ်သးဃံဆါ. Okay, အဝဲန့ၣ်ဘၣ်ဃးဝဲဒၣ်လၢအဝဲန့ၣ် college ကၠိအ degree တနီၤမ့ၢ်နီၤ, လၢဃၣ်ဃၢၤအိၣ်အါမးဒ်နီၤ, ဒ်သိးပှၤတနီၤနီၤသံကွၢ်ယၤလၢ ယသးလီကဲထီၣ်ဝဲဒၣ်ဒ်သိး ပှၤမၤလၢကဘီယူၤပူၤသ့ၣ်မတၤသ့ၣ်, တၢ်ဖံးတၢ်မၤတနီၤနီၤန့ၣ် တလိၣ်နဘၣ်ထီၣ် college ကၠိဘၣ်. အဒိနမ့ၢ်သးလီကဲထီၣ်လံာ်မဲာ်နီၤ, ပှၤမၤ ပှၤပိာ်မုၣ်လၢအမၤလၢကဘီယူၤပူၤလၢ မၤစၢၤဝဲဒၣ် passenger န့ၣ် နတဘၣ်ထီၣ် college ကၠိလွံၢ်နံၣ်ဘၣ်, နာ်က့ နမ့ၢ်ဖျိထီၣ်ဝဲဒၣ် communication နီၤ, associate degree နမ့ၢ်ထီၣ် college ကၠိခံနံၣ်, ဒီးနလဲၤမၤတၢ်လၢကဘီယူၤပျီ မၤအါထီၣ်န့ၢ်ဝဲဒၣ်နတၢ်လဲၤခီဖျိ, ဒီးနနုာ်လီၤတၢ်မၤတခါန့ၣ်န့ၣ်လီၤ. တလိၣ်မး degree နီတခါဘၣ်နီၤ. အဝဲန့ၣ် အဃိသတးန့ၣ် တၢ်ဖံးတၢ်မၤတနီၤနီၤန့ၣ် နတဘၣ်ဖျိထီၣ်ဝဲဒၣ် college ကၠိလွံၢ်နံၣ်ဘၣ်. အဒိ ပှၤတ့ဝဲဒၣ်စုမ့ၣ်သ့ၣ်မတၤသ့ၣ်နီၤ, လၢ Texas တပၤန့ၣ်နီၤ, နမ့ၢ်လဲၤထီၣ်တၢ်မၤလိဃုလါန့ၣ်နီၤ, နတ့စုမ့ၣ်သ့ၣ်မတၤသ့ၣ်နီၤ, အဝဲန့ၣ် ပှၤမၤစုမ့ၣ် ပှၤမၤဃံမၤလၤန့ၢ်စ့အါမးနီၤ, အန့ၣ်နတလိၣ်မးဘၣ်ထီၣ်ကၠိ အဝဲန့ၣ် လွံၢ်နံၣ်ယဲၢ်နံၣ် ဃုနံၣ်နွံနံၣ်ဘၣ်နီၤ. အဝဲန့ၣ်နီၤ တၢ်လၢအမဲရကၤဝဲအံၤန့ၣ် degree အိၣ်အကလုာ်ကလုာ်လီၤ. အဃိသတးန့ၣ် နမ့ၢ်သးဆူၣ်န့ၣ် ဃုသ့ၣ်ညါဒီးလဲၤနီၤ. ဒီးခဲအံၤန့ၣ်နီၤ ယကတဲပျးနၤတၢ်ဖံးတၢ်မၤနီၤ အခါ 10 လၢအဝဲန့ၣ် ခဲအံၤန့ၣ် ပှၤလိၣ်ဘၣ်အါကတၢၢ်နီၤ အခါ 10 နီၤ. ဒ်သိးအဝဲန့ၣ် သုမ့ၢ်ထီၣ် college ကၠိ ခါဆူညါဒီး အဝဲန့ၣ် သုကဆိကမိၣ်ဃုာ်ဒီးတၢ်ဆၢမး ဘၣ်မနုၤဃိ နန့ၢ်တၢ်မၤညီမ့ၢ်ဧါ. တၢ်တခါန့ၣ်နီၤ register nurse နီၤ, nurse လၢအဝဲန့ၣ် အဖျိထီၣ်မူနီၤ register မ့ၢ်နီၤ register nurse. ခံန့ၣ်နီၤ software developer, software developer န့ၣ် ပှၤလၢအထီၣ်ဝဲဒၣ် computer science တဒူၣ်န့ၣ်နီၤ ဘၣ်ဃးဒီး computer တဒူၣ်န့ၣ်နီၤ software developer. သၢန့ၣ် pharmacy နီၤ, pharmacy န့ၣ် ပှၤမၤလၢတၢ်ဆါကသံၣ်လီၢ်နီၤ, အမဲရကၤ ပှၤလၢအမၤလၢ ပှၤဆါကသံၣ်လီၢ်သ့ၣ် ဘၣ်ဖျိဝဲဒၣ်အကၠိသ့ၣ်မူနီၤက့နီၤ, အဝဲသ့ၣ် pharmacy. ဒီးလွံၢ်န့ၣ်နီၤ medical assistant နီၤ, medical assistant န့ၣ် မၤစၢၤဒၣ်ကသံၣ်သရၣ်မ့ၢ်နီၤ, ကသံၣ်သရၣ်အလဲၤထီၣ်ကၢန့ၣ် အပူၤစါ. ယဲၢ်န့ၣ် database administrator နီၤ, database administrator န့ၣ် ကဲဝဲဒၣ်ဒ်သိး အဒိ company တဖျၢၣ်ဖျၢၣ်န့ၣ်နီၤ လၢအဆါတၢ်မ့ၢ်ဂ့ၤ အမၤမ့ၢ်မ့ၢ် အဝဲသ့ၣ်ထၢဖှိၣ်ဝဲဒၣ် အ customer အဂ့ၢ်အကျိၤမ့ၢ်. အဃိသတးန့ၣ် database administration န့ၣ် နကမ့ၢ်ဝဲဒၣ်ပှၤလၢ အမၤ ပတဲတၢ်လၢအမၤဘၣ်ဝဲ အရဲၣ်ကျဲၤဘၣ်ဝဲဒၣ်တၢ်ဂ့ၢ်တၢ်ကျိၤဆၢန့ၣ် ပာ်ဃာ်မူမူနီၢ်နီၢ်လၢ computer ပူၤဒ်န့ၣ်သ့ၣ်မ့ၢ်နီၤ. အဃိသတးန့ၣ် နဘၣ်ကျၢၤ computer က့နီၤ. ဃုန့ၣ်နီၤ web developer နီၤ, web developer ဒီး software developer န့ၣ် ညီနုၢ်န့ၣ် ပှၤတဒူၣ်န့ၣ် ကဲဒၣ်ပှၤဖျိထီၣ်ဝဲဒၣ် computer science မ့ၢ်နီၤ. ဘျီဒ်န့ၣ် နွံန့ၣ် computer system analyst နီၤ, မၤဘၣ်ဃးဒီး computer အဝဲန့ၣ်အက့ၢ်အဂီၤသ့ၣ်မတၤသ့ၣ်လၢအကိးပူၤသ့ၣ်နီၤ, တနၢ်ပၢၢ်ဘၣ် system တၢ်ဒုးန့ၣ်ကီမး. ဒီးဃိးန့ၣ်နီၤ physical therapist နီၤ, physical therapist န့ၣ် ဒ်သိး ကသံၣ်သရၣ်အိၣ်ဝဲဒၣ်တကလုာ်လၢနမ့ၢ်ဘၣ်ဒိဘၣ်ထံးဘျီဒ်န့ၣ်နီၤ ဒ်သိးနခီၣ်ဒ့ကၤယၤ နခီၣ်ဒ့ကၤဘျီဒ်ခွံကလးလီၤ နခီၣ်ဒ့ကၤဝံၤဒ်န့ၣ် နလဲၤပျါသးလၢကသံၣ်သရၣ်ဝံၤအီၤဒ်န့ၣ် ပှၤမၤဘၣ်နခီၣ်ဒ့ဝံၤလံ ဘၣ်ဆၣ်ဒီး နခီၣ်ဒ့န့ၣ်လိၣ်ဒ်ဝဲဒၣ်ဘၣ်မၤဒ်တၢ်ဂဲၤလိ exercise ဒ်သိးနဟးကသ့ထီၣ်ဂ့ၤ ဒ်သိးလၢညါန့ၣ်အီၤဒ်န့ၣ် နကဘၣ်လဲၤလၢ physical therapist အဝဲသ့ၣ်ကဲကသံၣ်သရၣ်တကလုာ်လၢအမၤစၢၤနၤလၢအဝဲန့ၣ် နမိၢ်ပှၢ်တၢ်ဟူးတၢ်ဂဲၤသ့ၣ် ကဘၣ်လီၤဘၣ်စးထီၣ်ဂ့ၤ ဒ်သိးတဘျီခီၣ် နစုဆါနမၤတၢ်လၢဆီညါယိာ် နကူၣ်ဆီညါအါတလၢအီၤန့ၣ် နစုဆါဝဲန့ၣ် နမၤပ့ၢ်လၢၤဘၣ်နီၤ ဘျီနကလဲၤလၢပှၤဒူၣ်န့ၣ် အဝဲကမၢနမၤ exercise ဒ်သ့ၣ်သ့ၣ်ညါဘၣ်နီၤ နာ်က့အဝဲသ့ၣ်ကဲ physical therapist နီၤ ခွံန့ၣ်နီၤ computer programmer နီၤ ပှၤလၢအမၤတၢ်ဘၣ်ဃးဒီး computer နီၤ ယတနၢ်ပၢၢ်နီတမံၤဘၣ်တၢ်ဒ်န့ၣ် နီၣ်ဂံၢ် 10 န့ၣ်နီၤ occupational therapist နီၤ occupational therapist န့ၣ် ဘူးကလီၤဂာ်ဒီး physical therapist နာ်က့ အလီၤဆီတစဲးနီၤ occupational therapist န့ၣ် ညီနုၢ်အဝဲသ့ၣ်ကွၢ်ထွဲဝဲဒၣ်လၢ ပှၤလၢအဘၣ်ဒိဘၣ်ထံး တမ့ၢ်လၢအဘၣ်ဒိဘၣ်ထံးဘၣ်နာ်က့ ပှၤလၢဒ်သိးအစုဆါခီၣ်ဆါမ့ၢ်အဘၣ်တၢ်တမံၤမံၤလၢအမၤတၢ် အမၤတၢ်ဆၢကတီၢ်မး အဒိနမၤလၢအဝဲန့ၣ်ထီၣ်ညါယိာ်မးနီၤ ဘျီဒ်န့ၣ် နဆၢထၢၣ်ဒီနံၤအီၤနယီၢ်ဒ့ဆါမးနီၤ ဒီးနလဲၤလၢကသံၣ်သရၣ်ဝံၤ ကသံၣ်သရၣ်ကတဲနၤလၢနကဘၣ်လဲၤလၢ occupational therapist နီၤ အဝဲသ့ၣ်ကမၤစၢၤနၤဒ်လဲၣ်ဒ်တသ့ၣ်ညါဘၣ် မူဒါကွၢ်လၢကမၤလီၤ okay နီၤ အဝဲန့ၣ်ကဲဝဲဒၣ်တၢ် အဝဲန့ၣ်တၢ်ဖံးတၢ်မၤ top အခါ 10 မးနီၤ လၢခဲအံၤကီၢ်အမဲရကၤပှၤလိၣ်ဘၣ်နီၤ အဃိသတးန့ၣ်နီၤ နကထီၣ် college ကၠိန့ၣ်နီၤ နကထီၣ် college ကၠိန့ၣ် တမ့ၢ်တၢ်ညီဘၣ် ဘၣ်မနုၤဃိလဲၣ်နီၤ နဘၣ်ဆိကမိၣ်မးနီၤ နဘၣ်မၤလံာ်က့ၤနီၤ ဘၣ်ဒ်န့ၣ် လီၤဆီဒၣ်တၢ်ပဝဲလၢဟဲထီၣ်ကၠိဖဲအံၤလၢ တမ့ၢ်လၢပထီၣ်ဘၣ်ကၠိဖဲအံၤလၢခီၣ်ထံးလံၤလံၤဆှၢဘၣ်နီၤ ဘၣ်ဃးလၢကလၤဝါကျိာ်န့ၣ် တၢ်ကီတၢ်ခဲအိၣ်က့ၤ နလဲၤထီၣ်ကၠိန့ၣ် နဘၣ်ရ့ဒီးပှၤဒ်လဲၣ်ဒ်လဲၣ်ဘျီခီ တၢ်ကီတၢ်ခဲအိၣ်က့ၤနီၤ နာ်က့သ့ၣ်နီၤ တမ့ၢ်တၢ်လၢနမၤတသ့ဘၣ်နီၤ နမ့ၢ်သးဆူၣ်န့ၣ် နမၤသ့လီၤ အဃိသတးန့ၣ် နမ့ၢ်သးဆူၣ်န့ၣ် ဃုကျဲဃုကပူၤနီၤ မ့ၢ်တနၢ်ပၢၢ်န့ၣ် သံကွၢ်ပှၤလၢထီၣ်ဘူး college ကၠိနီၤ နကဘၣ်ဃုကျဲလီၤနီၤ တၢ်လၢအဝဲတၢ်ခွဲးတၢ်ယာ်န့ၣ် တမ့ၢ်အအိးထီၣ်န့ၢ်နၤ အိးထီၣ်ဒ်သးနဂီၢ်ဘၣ် တၢ်ခွဲးတၢ်ယာ်န့ၣ် အကဲတြဲၤတဘ့ၣ်လၢအကၢတံာ်သးလီၤ နကစၢ်ဘၣ်လဲၤဒိတကျိာ် နမ့ၢ်တဒိတကျိာ်န့ၣ် အတအိးထီၣ်န့ၢ်နၤဘၣ်နီၤ အဃိသတးန့ၣ် ဘၣ်ဃးလၢ college ကၠိအဂ့ၢ်န့ၣ် အိၣ်ဒီဒူၣ်ဒံး အဃိသတးန့ၣ် ယတဲပျါဘၣ်ဃးတစဲးတမှဲလၢ college ကၠိအဂ့ၢ်လီၤ ဒီးသုတၢ်သံကွၢ်မ့ၢ်အိၣ် သုအဲၣ်ဒိးသ့ၣ်ညါအါထီၣ်မ့ၢ်အိၣ်န့ၣ် comment မ့ၢ်နီၤ ဘျီဒ်န့ၣ် ယကဃုအါထီၣ် research ဘျီန့ၣ် ယကဟ့ၣ်ခီဟ့ၣ်နီၤသု အဃိသတးန့ၣ် ဘၣ်ဃးဝဲဒၣ်လၢ college ကၠိအဂ့ၢ်န့ၣ် ယကတဲဘၣ်စၢၤပှဲၤအံၤနီၤ ဒီးမုၢ်နၤယိာ်ထီၣ်လံအဃိ ဆၢဂ့ၤဆၢဝါသုလၢနၤလၢအဂ့ၤနီၤ ဒ်န့ၣ်အသိးဃ့ကညးဘၣ်သုလၢယ internet တဂ့ၤဘၣ် ဖီကွံာ်ဃ့ကညးဘၣ်သုတပှၢ်ပှၢ် တၢ်ဂီၤဆဲန့ၣ် အဖျါလီၤဂာ်လၢယမဲာ်သးလီၤလၢတၢ်မုာ်ဃာ်မုၢ်ကၢန့ၣ် ဘၣ်ဆၣ်ဒီးစံးဘျုးဘၣ်သုလၢသုဒိကနၣ်တၢ်ကစီၣ်ကိးမုၢ်ဟါဒဲးနီၤ နၤလၢအဂ့ၤကိးဂၤဒဲး ထံၣ်လိာ်သးလၢခဲမုၢ်ဆ့ၣ်နီၤ.